တၢ်ကွဲးအသးတခါလၢဒုးဆိကမိၣ်က့ၤ ပဝဲသ့ၣ်တဖၣ်မုၢ်ဆါတနံၤအံၤ, လၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် အတၢ်အိၣ်မူလၢအပာ်ဖျါက့ၤဝဲဒၣ် တနံၤညါအံၤ ပတၢ်မ့ၢ်တၢ်လီၤ. ပှၤအသးအိၣ် 19 နံၣ်လၢအမဲရကၤတဂၤ, ဆိဆၢကတီၢ်ဖဲန့ၣ်ဒ်ပဝဲပှၤကညီသ့ၣ်တဖၣ် ပလဲၤတတုၤဒံးဘၣ်ဖဲန့ၣ်နီၤ, အသးအိၣ် 19 နံၣ်, ဒီးမ့ၢ်ပှၤတဂၤလၢကွဲးလံာ်မံၤဟူသၣ်ဖျါလၢပှၤသ့ၣ်ညါလၢအမ့ၢ်ဒၣ် Fanny Foster, Fanny Foster, အဝဲဒၣ်အမံၤနီၢ်ကီၢ်ဒ်မ့ၢ်ဒၣ် Emily န့ၣ်, အဝဲဒၣ်အတၢ် 19 နံၣ်ဒီးမ့ၢ်သးစၢ်တဂၤလၢအိၣ်ဒီးအက့ၢ်ဂ့ၤဂီၤဘၣ်ဒိၣ်တၢ်ဂ့ၤ တကးဒံးဘၣ်, အိၣ်ဒီးအလါလဲလၢအကြၢးဒီးအီၤဂ့ၤဂ့ၤကလဲာ်, တကးဒံးဘၣ် အိၣ်စ့ၢ်ကီးဒီးအသးသမူတံၤသကိး, အိၣ်စ့ၢ်ကီးဒီးအသးသမူတံၤသကိးလၢ အမိၢ်ပၢ်ဘၣ်ဃးန့ၢ်အသးတဂၤ, တၢ်လၢတၢ်ပှဲၤခဲလၢာ်ခဲဆ့လီၤ. မ့ၢ်ပှၤမံၤဟူသၣ်ဖျါ, မ့ၢ်ပှၤလၢအိၣ်ဒီးလါလဲလၢအကြၢးဒီးအီၤ, မ့ၢ်စ့ၢ်ကီးပှၤတဂၤလၢ အိၣ်ဒီးဟံၣ်ဖိဃီဖိဘၣ်သူၣ်ဘၣ်သးန့ၢ်အီၤလၢသးသမူတံၤသကိး, ပမ့ၢ်ကွၢ်န့ၣ်တၢ်လိၣ်ဒီးတအိၣ်ဘၣ်. တနံၤန့ၣ် အဝဲဒၣ်န့ၣ် ဒိးန့ၢ်ဝဲဒၣ် နၣ်ရံၣ်လီၢ်လံၤတဖျၢၣ်, တၢ်န့ၣ် တၢ်ကွဲးအခိၣ်တီန့ၣ်မ့ၢ်ဒၣ် နၣ်ရံၣ်လီၢ်လံၤဖီဃးမး ဒိးန့ၢ်ဝဲဒၣ်နၣ်ရံၣ်တဖျၢၣ် လီၢ်လံၤ, လီၢ်လံၤမးလီၢ်လံၤဖးဒိၣ်လံ. အဝဲဒိးန့ၢ်နၣ်ရံၣ်တဖျၢၣ်ဒီးလံာ်ဖိတက့ၢ်, လံာ်ဖိတက့ၢ်န့ၣ်တဲဝဲဒၣ်ဒ်လဲၣ်, တဲဝဲဒၣ်လံာ်ဖိတက့ၢ်န့ၣ်တဲဝဲဒၣ်ဒ်လဲၣ်, နၣ်ရံၣ်တဖျၢၣ်အံၤန့ၣ် ပှၤလၢအဒိး ပှၤလၢအပာ်အီၤအဆိကတၢၢ်န့ၣ် မ့ၢ်ဝဲဒၣ် Anne လီၤ. လၢခံ ပှၤလၢအပာ်ဝဲဒၣ်နၣ်ရံၣ်ခံဂၤတဂၤန့ၣ် မ့ၢ်ဝဲဒၣ်စၤရါန့ၣ်လီၤ. ဒီးပှၤလၢအပာ်ဝဲဒၣ်နၣ်ရံၣ်ခံဂၤလၢအံၤ ခဲက့ၤအိၣ်ဝဲဒၣ်လၢ ကစၢ်ယွၤအခီၣ်ထံးလံ. အဃိန့ၣ် နၣ်ရံၣ်လီၢ်လံၤတဖျၢၣ်အံၤ လိၣ်ဘၣ်ဝဲဒၣ် ပှၤလၢကပာ်အီၤန့ၣ်လီၤ. မ့ၢ်သ့ဒုး ယအဲၣ်ဒိးလၢ Emily ဧၢ, နကပာ်ထီၣ်န့ၣ်လီၤ. ဘၣ်ဆၣ်ယမ့ၢ်ကွၢ်လီၤက့ၤယသးန့ၣ် တမ့ၢ်ကကြၢးဒီးနၤဘၣ်အဃိန့ၣ် ယဆှၢလီၤနံၤနၤ နၣ်ရံၣ်တဖျၢၣ်အံၤလံ. အဂ့ၢ်ဒ်လဲၣ်, ဖဲနၣ်ရံၣ်တဖျၢၣ်အံၤ နမ့ၢ်ပာ်ထီၣ်အီၤန့ၣ် တၢ်တခါ နဘၣ်အိၣ်ဒီးတၢ်နၢ်ပၢၢ်ဒိၣ်ဒိၣ်ကလဲာ်န့ၣ်လီၤ. ခံခါတခါ နဘၣ်အိၣ်ဒီးတၢ်ညိကွံာ်တၢ်ခဲလၢာ်န့ၣ်လီၤ. နၣ်ရံၣ်တဖျၢၣ်အံၤ လဲၤတုၤဝဲဒၣ်လၢ မုၢ်ကပှၤမံၤဟူသၣ်ဖျါ သးစၢ်မုၣ်လၢအဒိၣ်တၢ်လီၤအဲၣ်လီၤကွံ တၢ်ခဲလၢာ်လၢပှဲၤတဂၤအိၣ် ဖဲန့ၣ်သးစၢ်မုၣ်လၢမ့ၢ်ဝဲဒၣ် Emily န့ၣ် အဝဲဒၣ်ကွၢ်ဝဲဒၣ်နၣ်ရံၣ်တဖျၢၣ်တဘျုးသီ, အတၢ်ကွဲးအပူၤန့ၣ်တဲဒၣ် ကွၢ်ဝဲဒၣ်လွံၢ်သီညါ လၢခံကတၢၢ် အဝဲဒၣ်ပာ်လီၤအသးဝဲဒၣ် ဒီးပာ်ထီၣ်ဝဲဒၣ်နၣ်ရံၣ်, ဒီးအဝဲဒၣ် ဟဲပိာ်ဝဲဒၣ်သရၣ်ယူဒၤသၣ်အခံ လၢကီၢ်ပယီၤန့ၣ်လီၤ. အဝဲဒၣ်ပာ်ဘၣ်ဒၣ်နၣ်ရံၣ်တဖျၢၣ်အံၤလွံၢ်နံၣ်, ဒီးသရၣ်ဒိၣ်ယူဒၤသၣ် အဝဲဒၣ်ကစၢ်ယွၤကိးက့ၤအီၤ ဘၣ်မနုၤဃိအဝဲဒၣ်ပာ်ထီၣ်ဝဲဒၣ်နၣ်ရံၣ်တဖျၢၣ်အံၤလၢအစးခါဒုးဆိကမိၣ် မ့ၢ်ပာ်ဘၣ်ညိကွံာ်တၢ်ခဲလၢာ်ခဲဆ့ဒီးဘၣ်ညိကွံာ်စဲဃဲၤတၢ်ခဲလၢာ်တကးဒံးဘၣ်, ဘၣ်အိၣ်ဒီးတၢ်နၢ်ပၢၢ်ဖးဒိၣ်လၢ ဟဲစိာ်ဝဲဒၣ်တၢ်သးခုကစီၣ်လၢကီၢ်ပယီၤန့ၣ်လီၤ. ဖဲန့ၣ်န့ၣ် တၢ်လၢအဝဲဒၣ်ဃုထၢဝဲသ့ၣ်ညါဝဲဒၣ်တကမၣ်ဘၣ်တခါန့ၣ်မ့ၢ်ဒၣ်တၢ်မနုၤလဲၣ်. သရၣ်ယူဒၤသၣ်အလံာ်စီဆှံသ့ၣ်တဖၣ်လၢ translate က့ၤဝဲဒၣ် အအိၣ်တ့ၢ်လၢကဘၣ်မၤဝံၤက့ၤဝဲသ့ၣ်တဖၣ်အံၤမ့ၢ်ဂ့ၤ, မၤမးအဲမ့ၢ်ဂ့ၤ, မၤမးစၤရါအဂ့ၢ်မ့ၢ်ဂ့ၤ, တၢ်ဂ့ၢ်သ့ၣ်တဖၣ်ခဲလၢာ်အံၤန့ၣ် ခီဖျိလၢ ပိာ်မုၣ်ကွဲးလံာ်မံၤဟူသၣ်ဖျါလၢ အဝဲအထံအကီၢ်အံၤန့ၣ် ဘၣ်မနုၤဃိကစၢ်ယွၤဃုထၢအီၤလဲၣ်န့ၣ် အက့ၤကွဲးက့ၤဝဲဒၣ် မုၢ်က missionary သရၣ်မုၣ်ခံဂၤလၢအမ့ၢ်ဒၣ် မၤမးအဲ ဒီးမၤမးစၤရါ ဒီးသရၣ်ယူဒၤသၣ်အဂ့ၢ်စ့ၢ်ကီးန့ၣ်လီၤ. အဃိသတးန့ၣ် တနံၤညါအံၤလံာ်စီဆှံ လၢပကဟံးန့ၢ်တၢ်မၤလိလၢပဝဲကိးဂၤဒဲးအဂီၢ်လၢတနံၤညါအံၤ လၢလံာ်စီဆှံ ပကဟံးန့ၢ်ဒၣ်နီၢ်သးအဂံၢ်ဘါန့ၣ် မ့ၢ်ဒၣ်ဖဲလံာ်ခံကွဲးနီၣ်တၢ်အဆၢဒိၣ် 4 အဆၢဖိ 16, ဘၣ်သ့ၣ်သ့ၣ်ပှၤတနီၤနီၤမၤဝဲဒၣ်ကဘၣ်န့ၣ်လီၤ. ဘၣ်သ့ၣ်သ့ၣ်ပှၤတနီၤနီၤမၤဝဲဒၣ်ကဘၣ်န့ၣ်လီၤ. လံာ်ခံကွဲးနီၣ်တၢ်အဆၢဒိၣ် 4 အဆၢဖိ 16 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. လၢတနံၤညါအံၤ ပကဟံးန့ၢ်သးတၢ်ဂံၢ်တၢ်ဘါအဂီၢ်န့ၣ် ပကလဲၤသကိးတၢ်ဒ်လဲၣ်န့ၣ် တဲဝဲဒၣ်ဒ်အံၤ, 2 ကရံၣ်သူး အဆၢဒိၣ် 4 ဆၢဖိ 16, Second Corinthians chapter 4 verses 16 တဲဝဲဒၣ်ဒ်လဲၣ်, မၤသးဒ်န့ၣ်ဒီး ပတလီၤဘှံးဘၣ်. ပနီၢ်လၢခိအံၤမ့ၢ်ဟးဂီၤဘၣ်ဆၣ်ဒီး, ပနီၢ်လၢညါန့ၣ် ဘၣ်တၢ်မၤထီၣ်က့ၤအီၤတနံၤဘၣ်တနံၤလီၤ. ယဆ့ၣ်နီၤဖးဒၣ်လံာ်စီဆှံတခါအံၤဒီး ယဆိကမိၣ်လီၤတံၢ်လီၤဆဲး. တနံၤညါအံၤ စီၤပီလူးလၢအကွဲးဝဲဒၣ်လံာ်စီဆှံတဆၢအံၤန့ၣ် အဝဲဒၣ်အတၢ်လဲၤခီဖျိတဘီၣ်တလီၢ်ဘၣ်. ပမ့ၢ်ကွၢ်ဒၣ်ဖဲ 2 ကရံၣ်သူး အဆၢဒိၣ် 4 ဒီတဆၢန့ၣ် အဝဲဒၣ်ပာ်ဖျါဝဲဒၣ်အတၢ်လဲၤခီဖျိတၢ်ကွၢ်ဆၢၣ်မဲာ်တၢ်ကီတၢ်ခဲလၢအမ့ၢ်ဒၣ် ယွၤအပှၤဃုထၢ လၢအမ့ၢ်ဒၣ် ကစၢ်ယွၤဟ့ၣ်တ့ၢ်ဝဲဒၣ်မူဒါလၢ ဘီမုၢ်တၢ်သးခုကစီၣ်ကဝးဝဲဒၣ်ဟီၣ်ခိၣ်လၢမူဒါအိၣ်လၢပဝဲကိးဂၤဒဲးပစုပူၤန့ၣ် တနံၤညါအံၤ တၢ်တခါအံၤတမ့ၢ်တၢ်လၢအဘီၣ်တလီၢ်ဘၣ်န့ၣ် စီၤပီလူးဒုးသ့ၣ်နီၣ်ထီၣ်က့ၤပှၤန့ၣ်လီၤ. အဃိတနံၤညါအံၤန့ၣ် ပကမၤလိသကိးတၢ်ဂ့ၢ်လၢအမ့ၢ်ဝဲဒၣ်တၢ်မနုၤလဲၣ်, ပသးတဟးဂီၤဘၣ်. လံာ်စီဆှံကိးဂၤသိၣ်လိပှၤဒ်န့ၣ် ပသးတလီၤဘှံးဘၣ်. ပမ့ၢ်ကွၢ်လၢခ့ခါအကျိာ်န့ၣ်တဲဒၣ် ပသးတဟးဂီၤဘၣ်. မ့မ့ၢ်လၢကျိာ်အကျိာ်ဒ်တဲဒၣ် we faint not. လၢတၢ်ဂ့ၢ်တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအဃိန့ၣ် ပတၢ်ကပီၤန့ၣ်တလီၤကဒုဘၣ်. မ့မ့ၢ်လၢပယီၤလံာ်စီဆှံန့ၣ်ကွဲးဒၣ်ဒ်လဲၣ်, အားလျော့စိတ်ပျက်ခြင်းနှင့် ကင်းလွတ်၏. လၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအဖီခိၣ် တၢ်ဟဲဆီၣ်သနံးပှၤတခါဘၣ်တခါအံၤန့ၣ် ပဝဲသ့ၣ်တဖၣ်အံၤန့ၣ် ပသးတလီၤဘှံးနီတစုဘၣ်. ဘၣ်မနုၤအဃိလဲၣ်. တနံၤညါအံၤ ကစၢ်ယွၤအကလုၢ်ကထါလၢပဝဲသ့ၣ်တဖၣ် ဘၣ်မနုၤအဃိပသးတဟးဂီၤလဲၣ်. ဘၣ်မနုၤအဃိပသးတဟးဂီၤလဲၣ်. တနံၤညါအံၤပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အံၤ, တၢ်လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အံၤန့ၣ်, တၢ်လၢစီၤပီလူးဒုးသ့ၣ်နီၣ်ထီၣ်က့ၤပှၤ, တၢ်ကွၢ်ဆၢၣ်မဲာ် အိၣ်ဝဲဒၣ်လၢပှၤကိးဂၤဒဲးအဂီၢ်လၢသနၢၣ်ကိးသနၢၣ်ဒဲးလၢတၢ်လီၢ်ကိးပူၤဒဲးန့ၣ်လီၤ. တကးဒံးဘၣ်ဒိလီၤစ့ၢ်ကီးပဝဲတနံၤညါအံၤ, လၢပလီၤဂာ်ဒီးသပၢၤ လၢအစိာ်ဝဲဒၣ်တၢ်မူအတၢ်ကပီၤန့ၣ်လီၤ. ပမ့ၢ်ကွၢ်ဖဲ 2 ကရံၣ်သူး အဆၢဒိၣ် 4 ဆၢဖိ 7 န့ၣ် တဲဝဲဒၣ်ဒ်လဲၣ်, ပလီၤဂာ်ဝဲဒၣ်ဒီးသပၢၤ တုၤလၢနတဲသပၢၤလံဘျီန့ၣ်, ဘၣ်ဒိညီ, သ့ၣ်ဖးညီ, သးလီၤဘှံးညီ, တၢ်ဘၣ်ကီဘၣ်ခဲညီ, တၢ်ဆီၣ်သနံးညီ အိၣ်တၢ်ညီခဲလၢာ်လီၤ. အဂ့ၢ်ဒ်လဲၣ် ပမ့ၢ်ဒၣ်သပၢၤလၢအသ့ၣ်ဖးသ့န့ၣ်လီၤ. ဘၣ်ဆၣ်တနံၤအံၤသပၢၤတခါအံၤအပူၤတၢ်လၢအအိၣ်အီၤန့ၣ် မ့ၢ်ဝဲဒၣ်တၢ်မူအကလုာ်လၢအမ့ၢ်ဒၣ် ခရံာ်မ့ၢ်ကစၢ်လၢအမၤနၢၤတၢ်သံအဃိသတးန့ၣ်, တၢ်ကဆီၣ်သနံးမစါပှၤထဲလဲၣ်ထဲလဲၣ်, တၢ်ကီတၢ်ခဲကအိၣ်မစါထဲလဲၣ်ထဲလဲၣ်, တၢ်ကွၢ်ဆၢၣ်မဲာ်ကအိၣ်မစါထဲလဲၣ်ထဲလဲၣ်, ပဝဲသ့ၣ်တဖၣ် ပသးတလီၤဘှံးန့ၣ် မ့ၢ်လၢ ခရံာ်လၢအမ့ၢ်တၢ်မူကစၢ်အံၤ အိၣ်ဝဲဒၣ်လၢပဝဲလၢသပၢၤလၢအသ့ၣ်ဖးညီအံၤအပူၤအဃိန့ၣ်လီၤ. ယဖးဘျီမ့ၢ်စဲဃဲးန့ၣ်လီၤ. တနံၤညါအံၤပဝဲသ့ၣ်ကိးဂၤဒဲး ပမ့ၢ်ဒၣ်သပၢၤသ့ၣ်တဖၣ်လၢအသးလီၤဘှံးညီ, ဘၣ်ကွၢ်ဆၢၣ်မဲာ်တၢ်ဒီးသ့ၣ်ဖးညီ, ဒ်န့ၣ်အသိးတၢ်နးတၢ်ကျံၤမၤတံာ်တာ်ပှၤညီဘၣ်ဆၣ်, တနံၤညါအံၤတၢ်လၢအိၣ်ဝဲဒၣ်လၢပပူၤအံၤဒ်န့ၣ် မ့ၢ်ဝဲဒၣ် ကစၢ်ယွၤအတၢ်မူအဃိသတးန့ၣ်, ဘၣ်မနုၤအဃိစီၤပီလူးတဲပသးတဟးဂီၤန့ၣ်, အဝဲပာ်ဖျါထီၣ်ဒၣ်လံာ်စီဆှံသၢဆၢ, လၢတနံၤညါအံၤပဝဲသ့ၣ်တဖၣ်စ့ၢ်ကီးပကဟံးန့ၢ်ဝဲဒၣ် စီၤပီလူးအတၢ်ပာ်သးလၢအသးတဟးဂီၤဘၣ်, ဒီးတနံၤညါအံၤပဝဲသ့ၣ်တဖၣ်အလီၢ်အိၣ်စ့ၢ်ကီးလၢ ပသးတဟးဂီၤဘၣ်န့ၣ်, လံာ်စီဆှံတဆၢန့ၣ် တဲဝဲဒၣ်ဒ်လဲၣ်. ပမ့ၢ်ကွၢ်ဝဲဒၣ်ဖဲရိမ့ၤအဆၢဒိၣ် 8 အဆၢဖိ 18 န့ၣ်, ရိမ့ၤအဆၢဒိၣ် 8 အဆၢဖိ 18 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. ယပာ်ယသးလၢ တၢ်နးတၢ်ဖှီၣ်လၢအကတီၢ်ဖဲအံၤတဂ့ၤ. အခီပညီန့ၣ် တၢ်နးတၢ်ဖှီၣ်လၢအဘၣ်ယဘၣ်ကွၢ်ဆၢၣ်မဲာ်အီၤခဲအံၤသ့ၣ်တဖၣ် ယတပာ်ယသးဖဲအံၤလၢၤဘၣ်. မ့မ့ၢ်တခီဒၣ်လဲာ် ယပာ်ယသးလၢတၢ်လၤတၢ်ကပီၤလၢကစၢ်မ့ၢ်ဟဲက့ၤအမုၢ်တနံၤ လၢအဝဲဒၣ်ကမၤလၤကပီၤယၤန့ၣ်လီၤ. အဃိသတးန့ၣ် တနံၤညါအံၤပဝဲသ့ၣ်တဖၣ်အါတက့ၢ် ပပာ်သူၣ်ပာ်သးဝဲဒၣ် ဖဲတၢ်ဘၣ်ကွၢ်ဆၢၣ်မဲာ်ကီခဲဝဲဒၣ်အဆၢကတီၢ်ဒ်န့ၣ် ပဝဲသ့ၣ်တဖၣ်သးလၢစီၤပီလူးသိၣ်လိပှၤန့ၣ် ပတမုၢ်လၢ်တၢ်လၢတၢ်ကွၢ်ဆၢၣ်မဲာ်အခဲအံၤတဃၣ်လၢပဝဲသ့ၣ်တဖၣ်အဂီၢ်လၢၤဘၣ်. မ့ၢ်ပမုၢ်လၢ်တၢ်လၢကစၢ်ယွၤလၢအမၤလၤကပီၤပှၤ လၢဟဲက့ၤစိာ်န့ၢ်ပှၤတၢ်လၤကပီၤန့ၣ်လီၤ. ရိမ့ၤအဆၢဒိၣ် 8 အဆၢဖိ 18 တဲဝဲဒၣ်ပဝဲသ့ၣ်တဖၣ်ဒ်န့ၣ်န့ၣ်လီၤ. ခံခါတခါန့ၣ် တဲဝဲပဝဲသ့ၣ်တဖၣ်ဖဲ 1 ပ့းတရူးအဆၢဒိၣ် 1 အဆၢဖိ 6, 7 ပကထံၣ်ဘၣ်စ့ၢ်ကီးတၢ်ဂ့ၢ်တခါအံၤစ့ၢ်ကီး မ့ၢ်တၢ်လၢ ပကထံၣ်ဘၣ်ဒၣ်လၢ လံာ်စီဆှံပူၤပာ်ဖျါဝဲဒၣ်န့ၣ်တၢ်မနုၤလဲၣ်. 1 ပ့းတရူးအဆၢဒိၣ် 1 အဆၢဖိ 6, 7 န့ၣ်တဲလဲၣ် လၢအဝဲန့ၣ်အဃိ သူၣ်ဖှံသးညီ, ဘၣ်ဆၣ်ခဲကနံၣ်အလီၢ်မ့ၢ်အိၣ်ဒီး သူၣ်အုးသးအုးတစိၢ်လၢတၢ်လ့ပစီအါမံၤအဃိ, တစိၢ်လီၤ. တၢ်လၢတၢ်ကွၢ်ဆၢၣ်မဲာ်န့ၣ် တဟဲလီၤထူလီၤယိာ်ဘၣ်, ကဟဲဒၣ်တစိၢ်ဖိလီၤ. တစိၢ်အံၤဝံၤန့ၣ် တၢ်ကွၢ်ဆၢၣ်မဲာ်အဘၣ်ခီန့ၣ် တၢ်မၤနၢၤတၢ်အိၣ်ဝဲဒၣ်န့ၣ်လီၤ. ယမၤန့ၢ်တၢ်မၤလိဖးဒိၣ်တခါ, တနံၤတနံၤန့ၣ် အိၣ်ထဲတၢ်မၤလိလီၤကွၢ်, တနံၤတနံၤန့ၣ် အိၣ်ထဲတၢ်မၤလိလီၤ. ပှၤဟဲစိာ်န့ၢ်ပှၤညၣ်ဖိသ့ၣ်တဖၣ်, ညၣ်ကိၣ်သ့ၣ်တဖၣ်, ညၣ်ကိၣ်ဖိသ့ၣ်တဖၣ်ဒီးအမူစီၤပစူၣ်ဃာ်အီၤလၢထံ, ဒီးတၢ်လၢညၣ်န့ၣ် နဘၣ်လဲန့ၢ်အီၤထံမး, ယမၤန့ၢ်ဝဲဒၣ်တၢ်မၤလိလၢညၣ်အအိၣ် ညၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်အထံဘၣ်အၢလံ, နမ့ၢ်သးကတလဲန့ၢ်အီၤထံမး နအိးထီၣ်စးကွၢ် တၢ်ယ့ၤကၣ်ဂ့ၤဂ့ၤ, နအိးထီၣ်စးကွၢ် တၢ်တခါခါလၢအဝဲသ့ၣ်အထံကဟးထီၣ်ဝဲဒၣ်အလီၢ်န့ၣ်, ဖဲအဝဲသ့ၣ်အထံဟးထီၣ်ဝဲအလီၢ် ဟးလူၤပ့ဃာ်ဝဲနၤ, ဟးလူၤပ့ဃာ်ဝဲလၢအနီၢ်ကစၢ်ဖ့ဖ့, ဟးလူၤပ့ဃာ်ဝဲလၢအမဲာ်ဖ့ဖ့, တဘျီဘျီတြီဃာ်ဝဲဒၣ်လၢအခိၣ်ဘျီထံတဟးထီၣ်လၢၤဘၣ်. ဖဲန့ၣ်ဘျီန့ၣ် ယကွၢ်တဘိဧါ, အိ ယပာ်ကပၤအံၤတဘိ, ယထံၣ်န့ၢ်ထးပျၢ်လီၤဘၣ်, လၢခံတဘိလဲၤကဟးတမံၤဘၣ်ညၣ်တကျါအံၤ, ဘၣ်မနုၤအဃိလဲၣ်, လၢခံယနၢ်ပၢၢ်က့ၤဝဲဒၣ်ဒ်အံၤ, အဝဲသ့ၣ်ဘၣ်ဝဲထဲထံတခါအံၤကတအိၣ်လၢၤလီၤ. ထံတခါအံၤမ့ၢ်တအိၣ်လၢၤန့ၣ် အဝဲသ့ၣ်လဲၤက့ၤမးတသ့န့ၣ်, ဘၣ်ဆၣ်မ့ၢ်သ့ၣ်ညါဝဲဒၣ်လၢ အိ ယကစၢ် အဝဲဒၣ်လဲန့ၢ်ယၤထံ, လၢထံတခါအံၤကဟးထီၣ်ကွံာ်ခဲလၢာ်မး ထံအသီမ့ၢ်ဟဲက့ၤနုာ်လီၤန့ၣ်, အဝဲဒၣ်ကမၤန့ၢ်က့ၤဝဲဒၣ် ထံလၢအဆှံအီၤန့ၣ် အဝဲတသ့ၣ်ညါဘၣ်. အဃိသတးတဘျီဘျီပဝဲသ့ၣ်တဖၣ်စ့ၢ်ကီး, ယဆိကမိၣ်ပကလီၤဂာ်ဒီးညၣ်သ့ၣ်တဖၣ်, နမ့ၢ်သးတလဲန့ၢ်အီၤထံန့ၣ်ဘၣ်မလဲၣ်, အါလူၤကၣ်ဃာ်ဝဲလူၤပ့ၢ်ဃာ်တၢ်ပူၤတခါအံၤ, ဘၣ်ဆၣ်ထံတခါအံၤလၢအအုၣ်သံလၢအနၢအုၣ်န့ၣ် ဒ်သိးသုတကဲထီၣ်တၢ်တဂ့ၤတဝါလၢအဝဲသ့ၣ်အဂီၢ်န့ၣ် ပဝဲပဘၣ်လဲန့ၢ်အီၤအဃိသတး တနံၤညါအံၤစ့ၢ်ကီး ကစၢ်ယွၤစ့ၢ်ကီးန့ၣ် အဲၣ်ဒိးဒုးနၢ်ပၢၢ်ပှၤ တနံၤညါအံၤ ပဝဲသ့ၣ်တဖၣ်လၢပအိၣ်မူဘၣ်လၢဟီၣ်ခိၣ်အံၤန့ၣ် တမ့ၢ်ပအိၣ်မူဘၣ်လီၤစိၤဘၣ်. အဃိသတးတနံၤအံၤတၢ်အိၣ်မူလၢပအိၣ်မူအံၤန့ၣ် ပမ့မ့ၢ်နာ်က့သပၢၤဟီၣ်ခိၣ်လၢသ့ၣ်ဖးညီဘၣ်ဆၣ် တၢ်လၢအိၣ်လၢပပူၤလၢမ့ၢ်ကစၢ်ယွၤန့ၣ် အဝဲဒၣ်တဲလၢ မၤသီထီၣ်ပှၤတနံၤဘၣ်တနံၤ ဒ်သိးပကသ့မ့ၢ် ပှၤသ့ၣ်တဖၣ်လၢ ဘၣ်ဆိၣ်ဂ့ၤဆိၣ်ဝါ ဒီးပာ်ဖျါစ့ၢ်ကီးတၢ်ဆိၣ်ဂ့ၤဆိၣ်ဝါလၢပှၤဂၤန့ၣ်လီၤ. ပမ့ၢ်ကွၢ်လံာ်စီဆှံခံတီၤတတီၤန့ၣ် မုၢ်ကအဆၢဖိ 7 န့ၣ်တဲဒ်လဲၣ်, ဒ်သိးသုတၢ်နာ်တၢ်မၤကွၢ်လၢတၢ်အမ့ၢ်တၢ်လုၢ်ဒိၣ်ပှ့ၤဒိၣ်န့ၣ်ထူ တနံၤညါအံၤန့ၣ် တၢ်တခါလၢကစၢ်ယွၤအဲၣ်ဒိးဒုးနၢ်ပၢၢ်ပှၤန့ၣ် တၢ်ကွၢ်ဆၢၣ်မဲာ်အံၤအဘၣ်ခီန့ၢ်တၢ်လၢအပှ့ၤဒိၣ်န့ၢ်ဒံးထူ လၢအဂ့ၤန့ၢ်ဒံးတၢ်ခဲလၢာ်န့ၣ် ကစၢ်ယွၤကတဲာ်ကတီၤန့ၢ်ပှၤတကးဒံးဘၣ် တဲဝဲဒၣ်ဒ်လဲၣ်, ဒီး ဒ်မ့ၣ်အူ လၢအဘၣ်တၢ်မၤကွၢ်အီၤလၢမ့ၣ်အူနာ်သက့ဒီးဟးဂီၤဝဲန့ၣ် ကအိၣ်ဖျါထီၣ်လၢတၢ်စံးထီၣ်ပတြၢၤ, ဒီးတၢ်ယူးတၢ်ယီၣ်ဒီးတၢ်လၤကပီၤန့ၣ်လီၤ. လၢတၢ်သ့ၣ်တဖၣ်အံၤအပူၤန့ၣ် ကစၢ်ယွၤဘၣ်သးလၢတၢ်ဂ့ၢ်သၢမံၤကအိၣ်ဖျါထီၣ်လၢတၢ်စံးထီၣ်ပတြၢၤကစၢ်ယွၤ, ခံခါတခါတၢ်ယူးယီၣ်ယွၤ, သၢခါတခါတၢ်လၤကပီၤလၢကစၢ်ယွၤအဂီၢ်န့ၣ်လီၤ. အဃိသတးန့ၣ် တဒုတၢ်ဒုတမ့ၢ်အညီဘၣ်နီၤ. လၢတၢ်ကွၢ်ဆၢၣ်မဲာ်အံၤအပူၤန့ၣ် ပကသ့ထံၣ်ဝဲဒၣ် တၢ်စံးဘျုးက့ၤကစၢ်ယွၤ, တၢ်သ့ယူးယီၣ်ပာ်ကဲကစၢ်ယွၤ, ဘၣ်ဆၣ်ပထံၣ်ယွၤအခ့အပှၤလိၤစီၤယိၤဘး, လံာ်စီဆှံတဲဝဲဒၣ်ဒ်လဲၣ်, အဝဲဒၣ်ဆါဝဲဒၣ်ဒီတဂၤညါ အတၢ်ဝ့န့ၣ်ပူၤဖျဲးဒၣ်အမဲအကူၣ်တခါလီၤ. နမဲအကူၣ်ဒ်ဝ့စယၤကူ တၢ်လီၤမၢ်တအိၣ်လၢၤန့ၣ်, ဘၣ်ဆၣ်အဝဲဒၣ်ပထံၣ်ဘၣ်တၢ်မနုၤလဲၣ်, ယွၤဟ့ၣ်တၢ် ယွၤန့ၣ်တမ့ၢ်ထဲဟ့ၣ်တၢ်ဘၣ်, ယွၤဟံးက့ၤတၢ်, မ်ယွၤအမံၤဘၣ်တၢ်စံးထီၣ်ပတြၢၤအီၤတက့ၢ်. အအံၤမ့ၢ်ဝဲဒၣ်စီၤယိၤဘးလီၤ. တနံၤညါအံၤ စီၤယိၤဘးဂ့ၢ် ပမ့ၢ်စံၣ်တဲၤတဲလီၤမုာ်ဒိၣ်မး, ဘၣ်ဆၣ်ပှၤမ့ၢ်တဲပှၤ နသးကဲစးကွၢ်စီၤယိၤဘး လၢမုၢ်မဆါတနံၤယၤန့ၣ် ပ ပဝဲသ့ၣ်တဖၣ် ပရဲၣ်တံၢ်ကစီဒီဧါ, တညီဘၣ်. ဘၣ်ဆၣ်လၢတၢ်တညီအံၤအပူၤန့ၣ် ကစၢ်ယွၤပာ်ဖျါထီၣ်ဝဲဒၣ် အတၢ်မၤနၢၤဝဲဒၣ်မုၣ်ကီၤလံၢ် ဖဲစီၤယိၤဘးလဲၤခီဖျိဝဲဒၣ် မုၣ်ကီၤလံၢ်ဆူဝဲဒၣ်န့ၣ် ပကထံၣ်ဘၣ်လၢ ဟ့ၣ်က့ၤဝဲတၢ်ဆိၣ်ဂ့ၤခံဆးသ့ဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် စီၤပီလူး, စီၤပ့းတရူး ဒုးသ့ၣ်နီၣ်ထီၣ်က့ၤ ပဝဲသ့ၣ်တဖၣ် တၢ်ဂ့ၢ်လၢတၢ်ကွၢ်ဆၢၣ်မဲာ်န့ၣ် အိၣ်လၢတၢ်လီၢ်ကိးခါဒဲးလီၤ. ဘၣ်ဆၣ်လၢတၢ်ကွၢ်ဆၢၣ်မဲာ်တခါအံၤန့ၣ် တၢ်တစိၢ်ဖိအံၤန့ၣ် တချုးပူၤကွံာ်န့ၣ် ပဝဲသ့ၣ်တဖၣ်အံၤ ပကသ့ၣ်ညါလၢတၢ်ခဲလၢာ်ဒ်သိးကစၢ်ယွၤမၤတၢ်အံၤန့ၣ် ယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ်လီၤ. သၢခါတခါဖဲ 1 ပ့းတရူး အဆၢဒိၣ် 5 အဆၢဖိ 10 န့ၣ် ပကထံၣ်ဘၣ်စ့ၢ်ကီးဒၣ်တဲလဲၣ်, ဒီးသုဒိးတၢ်တစိၢ်ဝံၤဒီး တစိၢ်လီၤ, တတဲလီၤထူလီၤယိာ်ဘၣ်. ကယဲၢ်တၢ်ဘျုးတၢ်ဖှိၣ်ခဲလၢာ်လၢကစၢ်ယွၤအကိးန့ၢ်ပှၤဆူအလၤကပီၤအထူအယိာ်လၢ ယ့ၣ်ၡူးခရံာ်အပူၤန့ၣ် အကစၢ်ဒၣ်ဝဲကမၤလၢထီၣ်ပှဲၤထီၣ် ဂၢၢ်ထီၣ်ကျၢၤထီၣ် ဆူၣ်ထီၣ်ချ့ထီၣ်န့ၣ် သုတၢ်သူၣ်ထီၣ်ခၢၣ်တနၢၣ်လီၤ. တၢ်သ့ၣ်တဖၣ်အံၤအဘၣ်ခီန့ၣ် တၢ်ဂၢၢ်တၢ်ကျၢၤ လၢကစၢ်ယွၤကတဲာ်ကတီၤန့ၢ်ဝဲဒၣ်အိၣ်န့ၣ်လီၤ. အဃိန့ၣ် လၢလံာ်စီဆှံလၢ တဂီၤညါအံၤ ပဖးဖျါထီၣ်လၢပက့ၤကွၢ်ဝဲဒၣ် 2 ကရံၣ်သူး အဆၢဒိၣ် 4 အဆၢဖိ 16 ဖဲန့ၣ် တၢ်ဂ့ၢ်အိၣ်ဝဲဒၣ်သၢခါန့ၣ်လီၤ. တၢ်ဂ့ၢ်အိၣ်ဝဲဒၣ်သၢတခါန့ၣ်လီၤ. တဲဒၣ် ပသးတလီၤဘှံးဘၣ်. ပသးဘၣ်မနုၤအဃိတလီၤဘှံးလဲၣ်န့ၣ် တၢတခါလၢပသးအံၤ ပသးအံၤ ပှၤကညီတဂၤန့ၣ် တၢ်လၢအအိၣ်ဒီးလၢပထံၣ်ဘၣ်အီၤအိၣ်ဝဲဒၣ်ခံခါလၢမ့ၢ်ဒၣ် နီၢ်ခိလၢပထံၣ်ဘၣ်အီၤသ့ ဒ်န့ၣ်အသိး နီၢ်သးလၢပထံၣ်ဘၣ်အီၤတသ့န့ၣ်အိၣ်ဝဲဒၣ်န့ၣ်လီၤ. မ့မ့ၢ်လၢလံာ်စီဆှံကဒုးသုဂၤနီၢ်ညါ, မ့မ့ၢ်လၢပယီၤလၢ အတွင်း အပြင်လူ အတွင်းလူ သုခးဝဲဒၣ်ဒ်န့ၣ်န့ၣ်လီၤ. အဃိသတးန့ၣ် တနံၤညါအံၤန့ၣ် လၢတဲဝဲဒၣ် ပနီၢ်ခိအံၤမ့ၢ်ဟးဂီၤဘၣ်ဆၣ်ဒီး ပနီၢ်ခိန့ၣ်အဲၣ်ဒိးတဲတၢ်မနုၤလဲၣ်. တနံၤညါအံၤ တၢ်လၢနီၢ်ခိလၢပထံၣ်အီၤန့ၣ် လံာ်စီဆှံပာ်ဖျါဝဲဒၣ် တၢ်ဂ့ၢ်တဘျုးမံၤ လၢအကျါန့ၣ် အဲၣ်ဒိးပာ်ဖျါတၢ်ဂ့ၢ်ခံမံၤ လၢတနံၤညါအံၤ လံာ်စီဆှံနဲၣ်ဖျါပှၤအသိးန့ၣ်လီၤ. နီၢ်ခိစံးတၢ်န့ၣ် ပမ့ၢ်ကွၢ်ဒၣ်ဖဲ လံာ်အ့းဖ့းစူး အဆၢဒိၣ် 4 ဆၢဖိ 22 န့ၣ် အိၣ်ဖျါဝဲဒၣ်ဖဲန့ၣ်တဘီ လၢဘၣ်ဃးဒီးတၢ်ဂ့ၢ်အံၤန့ၣ်လီၤ. အ့းဖ့းစူး အဆၢဒိၣ် 4 ဆၢဖိ 22 နီၢ်ခိစံးတၢ်န့ၣ် မ့ၢ်တၢ်မနုၤလဲၣ်. အ့းဖ့းစူး အဆၢဒိၣ် 4 ဆၢဖိ 22 န့ၣ်တဲလဲၣ်, ဒ်သိးသုကဘ့ၣ်လီၤကွံာ်သုနီၢ်လီၢ်လံၤ, တၢ်လၢနီၢ်ခိ, တၢ်လၢ body, တၢ်လၢ body မ့ၢ်ဝဲဒၣ်တၢ်အလီၢ်လံၤတခါန့ၣ်လီၤ. သ့ၣ်ညါတနံၤ တၢ်လၢ body န့ၣ်မ့ၢ်ဒၣ် တၢ်အလီၢ်လံၤတခါ, တကးဒံးဘၣ် ဘၣ်ဃးဒီးသုတၢ်မၤလၢပျုၢ် လၢအအုၣ်သံဝဲဒ်တၢ်လီတၢ်ဝ့ၤအတၢ်သးကွံ, တၢ်လီတၢ်ဝ့ၤအတၢ်သးကွံ. တုၤပတဲဒၣ်နီၢ်ခိန့ၣ်သ့ၣ်ညါ လံာ်စီဆှံဒိလီၤဝဲလၢအမ့ၢ် တၢ်လီၢ်လံၤ နကလီၢ်မဆါသးထဲလဲၣ်ထဲလဲၣ်န့ၣ် နကပၢၤယွၤကွၢ်, နသံလီၤ. နကလီၢ်မဆါသးထဲလဲၣ် နကလုၢ်မဆါထံထဲလဲၣ်ထဲလဲၣ် နကပၢၤထီၣ် နသံလီၤ. အဃိန့ၣ် တဲဝဲဒၣ် တၢ်လၢနီၢ်ခိအံၤန့ၣ် ပသ့ၣ်ညါအီၤလၢမ့ၢ်ဒၣ်တၢ်အလီၢ်လံၤ, ခံခါတခါန့ၣ်မ့ၢ်ဒၣ် တၢ်သး, တၢ်လီတၢ်ဝ့ၤအတၢ်သးကွံ, တၢ်လီတၢ်ဝ့ၤအတၢ်သးကွံ. အဃိသတးတနံၤအံၤ ပကွၢ်တၢ်မနုၤဒီးပသးလီ, ပကွၢ်တၢ်လၢန့ၣ်ဒီးပသးလီ, ပကွၢ်တၢ်လံဒီးပသးလီလီၤ. အဃိသတးန့ၣ် တနံၤညါအံၤတုၤပစံးဝဲဒၣ်နီၢ်ခိအံၤန့ၣ်, နီၢ်ခိအံၤန့ၣ် မ့ၢ်တၢ်တခါလၢမ့ၢ်ဒၣ် တၢ်လၢအလိၣ်ထီဘိ, ဒီးမ့ၢ်စ့ၢ်ကီးတၢ်တခါလၢ အိၣ်လီၢ်လံၤ တမ့ၢ်တၢ်အသီလၢကစၢ်ယွၤမၤ, အခီပညီတမ့ၢ်တၢ်အသီလၢပဝဲသ့ၣ်တဖၣ်ပသ့ၣ်ညါ, ပသ့ၣ်ညါအီၤဘၣ်. မ့ၢ်ဒၣ်တၢ်အလီၢ်လံၤတခါ လၢပဘၣ်သ့ၣ်ညါလီၤပသးန့ၣ်လီၤ. အခီပညီတဂၢၢ်တကျၢၤစ့ၢ်ကီးဘၣ်န့ၣ်လီၤ. အခီပညီန့ၣ် အဃိသတးန့ၣ် တနံၤညါအံၤန့ၣ် ပကသ့ၣ်ညါတၢ်လီတၢ်ဝ့ၤတၢ်သးကွံန့ၣ် ပမ့ၢ်ကွၢ်ဒၣ်လၢလံာ်မၤတၢ်အဆၢဒိၣ် 5 အပူၤန့ၣ် ပကထံၣ်ဘၣ်ဒၣ်လံာ်မၤတၢ်အဆၢဒိၣ် 5 အပူၤန့ၣ်, လံာ်မၤတၢ်အဆၢဒိၣ် 5 ဖဲပကထံၣ်ဘၣ်ဝဲဒၣ် ပှၤခံဂၤ လၢအမ့ၢ်ဒၣ် စီၤအနၤနံ, နီၢ်စၤဖံရၤ, အဝဲသ့ၣ်တဖၣ်ဖဲတၢ်မၢဖိစိၤဆၢကတီၢ်န့ၣ် အီၣ်သကိးမၤသကိး တၢ်လၢအအိၣ်သကိးန့ၣ် အဝဲသ့ၣ်ဟ့ၣ်ခီဟ့ၣ်နီၤလိာ်သးမုာ်ဒိၣ်မး. ဘၣ်ဆၣ်ပကထံၣ်ဘၣ်ဖဲအဝဲသ့ၣ်ဆါဝဲဒၣ်တၢ်လီၢ်တခါအံၤန့ၣ် ပကထံၣ်ဘၣ်ဒၣ်လၢအဝဲသ့ၣ်ဒီမါဝၤခံဂၤန့ၣ် တၢ်သးကွံဟဲနုာ်လီၤဝဲဒၣ်လၢအပူၤ, တမ့ၢ်ထဲစီၤအၤနးနံၤဒီးနီၢ်စၤဖံရၤတၢ်သးကွံဟဲနုာ်လၢအပူၤဘၣ်. တနံၤညါအံၤပဝဲသ့ၣ်တဖၣ် ပပူၤစ့ၢ်ကီးတၢ်သးကွံဟဲနုာ်ဝဲဒၣ်ထီဘိလၢကထုးယံၤဒီးပှၤဒီးကစၢ်ယွၤလီၤ. စးထီၣ်ဖဲယဟဲက့ၤမၤတၢ်သးခုကစီၣ်န့ၣ် ယပာ်လီၤယသး မ့မ့ၢ် love song ယတကွဲးလၢၤဘၣ်. အဂ့ၢ်ဒ်လဲၣ်, ယနီၣ်န့ၣ်ကဘၣ်သိၣ်ဒၣ်တၢ်စံးထီၣ်ပတြၢၤကစၢ်ယွၤလီၤ. ယစုန့ၣ်ကဘၣ်မ့ၢ်ဒၣ်တၢ်စံးထီၣ်ပတြၢၤကစၢ်ယွၤအတၢ်ဖံးတၢ်မၤလီၤ. အဃိယပာ်လီၤယသးကျၢၤမုဆှု love song ဒ်ယတကွဲးလၢၤဘၣ်. အဃိသတးန့ၣ် ဒ်ကစၢ်ယွၤအပှၤတဂၤ ဒ်ကစၢ်ယွၤအသုးဖိတဂၤအသိးန့ၣ် ယကဘၣ်မၤတၢ်လၢကစၢ်ယွၤခဲလၢာ်လီၤ. ဘၣ်ဆၣ်နသကိးအိၣ်ဝဲဒၣ်တနီၤနီၤ လၢအမဲာ်သ့ၣ်ညါနဂ့ၤထံထံဆးဆး, ကွဲးန့ၢ်လၢယၤတယူၤလီၤ, တယူၤဖိလီၤ. ဖဲန့ၣ်ဘျီန့ၣ် အတဲယတမ့ၢ်ဘၣ် ယတကွဲးလၢၤဘၣ်, အလါတယူၤလီၤ တၢ်ဖျီတၢ်သးအံၤဝဲဖျ့ဖျ့. အဘျီန့ၣ် အဝဲတဲတဲဒီး က့ၤကွဲးဘၣ်ဒီးလီၤ. ဃုတနံၤအံၤပဝဲသ့ၣ်တဖၣ် တၢ်လၢပပာ်လီၤပသးဝံၤလံ, တဘျီဘျီန့ၣ် ပဆၢတဲာ်လီၤပသးဝံၤလံ ဘၣ်ဆၣ်တၢ်မနုၤလဲၣ်, ပဝဲသ့ၣ်တဖၣ် ပက့ၤလူၤပိာ်ဘၣ်ထွဲဝဲဒၣ် ပသးအတၢ်လိၣ်ဘၣ်အခံန့ၣ်လီၤ. အဃိသတးန့ၣ် လံာ်စီဆှံပူၤကစၢ်ခရံာ်ဒိလီၤဝဲဒၣ်တၢ်မနုၤလဲၣ်, ဒိလီၤဝဲဒၣ်တၢ်မနုၤလဲၣ်, ပှၤလၢအအၢၣ်လီၤတၢ်ဝံၤဒီးက့ၤမၤထွဲန့ၣ် ဒိလီၤလၢထွံၣ်အီၣ်က့ၤအဘီၣ်မး ထွံၣ်အီၣ်က့ၤအဘီၣ်, တၢ်လၢထွံၣ်န့ၣ် အီၣ်အီၣ်စၢ်ဝံၤဘီၣ်, ဘီၣ်က့ၤက့ၤအီၣ်ဝဲဒၣ်န့ၣ်လီၤ. ပဝဲသ့ၣ်တဖၣ်ဘျီပအၢၣ်လီၤပသးဒီးကစၢ်ယွၤဝံၤလံ ဘၣ်ဆၣ်တဘျီဘၣ်မနုၤလဲၣ်, ပက့ၤမၤဟးဂီၤကွံာ် ပတၢ်အၢၣ်လီၤအီလီၤကအိၣ်ဝဲဒၣ်တဘျုးဂၤန့ၣ်လီၤ. အဃိသတးတုၤလၢတၢ်လီတၢ်ဝ့ၤတၢ်သးကွံန့ၣ် ပဘၣ်သ့ၣ်ညါဝဲဒၣ်မ့ၢ်ဝဲဒၣ် နီၢ်လီၢ်လံၤတခါအံၤမၤဝဲဒၣ်ထီဘိလီၤ. နမ့ၢ်ဆၢမၤဒံး နမဲာ်တၢ်သးကွံတၢ်သ့ၣ်ညါ နီၢ်လီၢ်လံၤအံၤတဟးဂီၤဒံးဘၣ်နီၤ နီၢ်လီၢ်လံၤတဟးဂီၤဒံးဘၣ်. အဃိသတးန့ၣ် ပကထံၣ်ဘၣ်လၢလံာ်စီဆှံယိၤၡူပူၤစ့ၢ်ကီး စီၤအၤကၣ် အဝဲဒၣ်အမဲာ်ဘၣ်ကွၢ်ဝဲဒၣ် စ့ဘၤဘူၤလိၣ်တဘ့ၣ် ဒီးထူတကျီၢ် လၢခံမၤကမၣ်တၢ်န့ၣ်လီၤ. အဃိတနံၤညါအံၤန့ၣ် လံာ်စီဆှံသိၣ်လိပှၤတၢ်လၢနီၢ်ခိလၢအမ့ၢ်ဒၣ် body န့ၣ် မ့ၢ်ဝဲဒၣ်တၢ်လၢအလီၢ်လံၤ ထီဘိတမးမၤသီထီၣ် ထီဘိတမးမၤပှဲၤအီၤ ထီဘိအိၣ်ဒီးတၢ်လိၣ်ဘၣ်န့ၣ်လီၤ. အဃိနီၢ်လီၢ်လံၤတခါအံၤန့ၣ် ပဘၣ်ပာ်သူၣ်ပာ်သးအီၤ တမ့ၢ်တၢ်အဂၢၢ်အကျၢၤဘၣ်နီၤ. မ့မ့ၢ်နီၢ်အလီၢ်လံၤန့ၣ် မုၢ်တနံၤန့ၣ် အဝဲဒၣ်န့ၣ် ကဘၣ်က့ၤဝဲဒၣ်ဆူတၢ်လၢတၢ်ပှဲၤလီၤ. တမ့ၢ်ပမၤအီၤဘၣ်ဆၣ်ကဂၢၢ်ကကျၢၤဘၣ်. နီၢ်ခိခံခါတခါ လၢပဝဲသ့ၣ်တဖၣ် ပမၤလိန့ၢ်အီၤသ့န့ၣ် အိၣ်ဖျါဒၣ်ဖဲ ကလီးစဲ အဆၢဒိၣ် 3 အဆၢဖိ 9, ကလီးစဲအဆၢဒိၣ် 3 အဆၢဖိ 9 န့ၣ် တဲဝဲဒၣ်ဒ်လဲၣ်, ကတိၤလိာ်သုသးလၢတၢ်ကတိၤကဘျံးကဘျၣ်တဂ့ၤ. အဂ့ၢ်ဒ်အံၤ, ပှၤလီၢ်လံၤဒီးအတၢ်မၤတဖၣ်န့ၣ် သုဘ့ၣ်လီၤကွံာ်လံ. ပဝဲသ့ၣ်တဖၣ်ပတဲဒၣ်ကစၢ်ခရံာ်ပှ့ၤက့ၤပှၤ, ကစၢ်ခရံာ်ပှ့ၤက့ၤပှၤလၢသ့ၣ်ဖျၢၣ်တုၤဆူညါအလိၤန့ၣ် တၢ်လီၢ်လံၤတခါအံၤ, တၢ်လီၢ်လံၤတခါအံၤလၢ ဆၢမၤတၢ်ဂ့ၢ်အဃိသတးတဲလၢ တၢ်ဂ့ၢ်တၢ်အၢလၢပတဆၢမၤန့ၣ် ပမၤကမၣ်ဘၣ်ထီဘိလီၤ. မ့မ့ၢ်တၢ်ဂ့ၤလၢပဆၢမၤန့ၣ် ပတမၤမၤဘၣ်မ့ၢ် တၢ်လီၢ်လံၤတခါအံၤန့ၣ် တၢ်မနုၤပာ်လၢတၢ်လီတၢ်ဝ့ၤ, တၢ်လၢတၢ်ကတိၤတၢ်လီတၢ်ဝ့ၤန့ၣ် ပဝဲသ့ၣ်တဖၣ်ပတဲဖုကိးဂၤဒဲးလီၤ. ပလီအီၣ်တၢ်, တၢ်ကတိၤအလီ, ပဝဲသ့ၣ်တဖၣ်ပတပာ်သူၣ်ပာ်သး ဘၣ်ဆၣ်တၢ်တခါအံၤ လံာ်စီဆှံတဲဝဲဒၣ်ဒ်လဲၣ်, တနံၤညါအံၤ တၢ်လီတၢ်ဝ့ၤ ဒီးနီၢ်လီၢ်လံၤတခါန့ၣ် သုပျၢ်ထီကွံာ်လၢသ့ၣ်ဖျၢၣ်တုၤဆူညါအလိၤဃုာ်ဒီးခရံာ်လံတမ့ၢ် အန့ဆၢၣ်တၢ်တခါအံၤကဘၣ်ဟးဂီၤကွံာ်လီၤ. တၢ်တခါအံၤမ့ၢ်ဟးဂီၤမး တနံၤညါအံၤပဝဲသ့ၣ်တဖၣ် နီၢ်အသီလၢတၢ်မၤဂ့ၤထီၣ်တနံၤတနံၤကဖျါလီၤ. တနံၤညါအံၤနမ့ၢ်ကတီၤဒံးဒၣ်နနီၢ်ခိလီၤန့ၣ်, နမ့ၢ်ကတီၤဒံးဒၣ်နီၢ်လီၢ်လံၤလၢအမ့ၢ်ဒၣ် body လၢအမ့ၢ်ဒၣ်တၢ်ဖျါလၢအခိတခါအံၤန့ၣ် နီၢ်သးန့ၣ် နပာ်သူၣ်ပာ်သးအီၤတချုးဘၣ်. နီၢ်သးနပာ်သူၣ်ပာ်သးအီၤမ့ၢ်တချုးဒီး နကမ့ၢ်ဒ်ပှၤလၢကစၢ်ယွၤကတိၤတၢ်ဒီးကိးဆၢကိးတီၤဒဲးတညီဘၣ်. ဘၣ်ဆၣ်နီၢ်လီၢ်လံၤတခါအံၤ ခီဖျိလၢအဟးဂီၤကွံာ်လံတၢ်မနုၤလဲၣ်, ပပျၢ်ထီဃုာ်အီၤဒီးခရံာ်လံအဃိသတးန့ၣ် တၢ်လၢအမ့ၢ်ဒၣ်တၢ်သူၣ်လီသးကွံ, တၢ်လီတၢ်ဝ့ၤ, ပျုၤလၢအတကဆှီသ့ၣ်တဖၣ်အံၤန့ၣ် မ့ၢ်တၢ်ပျၢ်ထီဃုာ်ဒီးခရံာ်ဒီးဟးဂီၤကွံာ်ဝဲဒၣ်ဒီး ခရံာ်ခဲလၢာ်ခဲဆ့လၢတၢ်ဂ့ၢ်တခါအံၤအဃိန့ၣ် တနံၤညါအံၤ ဘၣ်ဃးဒီးတၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ်လၢအဘၣ်မၤဘၣ်ဒိဝဲဒၣ် နီၢ်လီၢ်လံၤတခါအံၤသ့န့ၣ် စီၤပီလူးတဲဒၣ်မနုၤလဲၣ်, သးသးတဟးဂီၤလၢၤဘၣ်. အဂ့ၢ်ဒ်လဲၣ်, အဝဲဒၣ်မုၢ်လၢ်တၢ်လၢတၢ်လၢတၢ်ပှဲၤကစၢ်လံန့ၣ်လီၤ. အဃိသတးန့ၣ် တနံၤညါအံၤ ပထံၣ်ဘၣ်ဝဲဒၣ် လၢတၢ်သးခုကစီၣ်အဃိ ပှၤတနီၤနီၤဘၣ်တၢ်မၤသံအီၤ, လၢတၢ်သးခုကစီၣ်အဃိ ဘၣ်တၢ်ကွၢ်ဆၢၣ်မဲာ်အကလုာ်ကလုာ်န့ၣ်လီၤ. တၢ်မၤပှၤသ့ဒၣ်နီၢ်ခိအံၤန့ၣ်လီၤ. နီၢ်လီၢ်လံၤန့ၣ်လီၤ. မ့မ့ၢ်နီၢ်သးန့ၣ် ပကကွၢ်ဝဲဒၣ် ခံခါတခါန့ၣ် ပာ်ဖျါဒၣ် ဖဲ 2 ကရံၣ်သူး အဆၢဒိၣ် 4 ဆၢဖိ 16 န့ၣ် သိၣ်လိပှၤသ့ၣ်တဖၣ်ဒၣ်မလဲၣ်, မ့မ့ၢ်ပနီၢ်လၢညါန့ၣ် ပနီၢ်ခိဒ်ကဘၣ်ဟးဂီၤစဲဃဲၤလီၤနီၤ. ယတဲသု, ပနီၢ်ခိန့ၣ် ပဘီကးအီၤမ့ၢ်တန့ၢ်တဆံန့ၣ်, တနံၤညါအံၤ နီၢ်သး တၢ်ကမၤဂ့ၤထီၣ်တနံၤတနံၤ တမ့ၢ်တၢ်လၢအညီဘၣ်. အဃိသတးတနံၤညါအံၤ ပဝဲသ့ၣ်တဖၣ် ပမ့ၢ်အိၣ်မူဒံးဒၣ် လၢနီၢ်ခိဒ်နီၢ်သးအံၤ တၢ်မၤဂ့ၤထီၣ်တနံၤတနံၤ တမ့ၢ်တၢ်လၢအညီဘၣ်န့ၣ်လီၤ. နီၢ်လၢညါန့ၣ် ဘၣ်တၢ်မၤထီၣ်က့ၤအီၤ တနံၤဘၣ်တနံၤလီၤ. အခီပညီန့ၣ် တနံၤညါအံၤ တၢ်လၢနီၢ်လၢညါန့ၣ်, တၢ်လၢနီၢ်ညါ လၢပစံးလၢနီၢ်သးလၢမ့ၢ်ဒၣ် spirit အံၤန့ၣ်, ပကကွၢ်ဒၣ်ဖဲ 2 ကရံၣ်သူး ဆၢဒိၣ် 4 ဆၢဖိ 11 န့ၣ် ဘၣ်ဃးဒီးနီၢ်သးန့ၣ် အဝဲဒၣ်ပာ်ဖျါဒၣ်ဖဲန့ၣ်န့ၣ်လီၤ. တဲဝဲဒၣ်ဒ်လဲၣ် အဂ့ၢ်ဒ်အံၤ, ပှၤလၢအမူဝဲဒၣ်အံၤ, ပဘၣ်တၢ်ဟ့ၣ်လီၤပှၤဆူတၢ်သံ လၢယ့ၣ်ၡူးအဃိတဘိယူၢ်ဃီ, ဒ်သိးယ့ၣ်ၡူးအတၢ်မူကအိၣ်ဖျါထီၣ်လၢပဖံးပညၣ်လၢအသံသ့အံၤအပူၤလီၤ. မ့ၢ်စံးဒ်န့ၣ်, နီၢ်ညါလၢမ့ၢ်ဒၣ် spirit, spirit အအံၤန့ၣ် မ့ၢ်ဝဲဒၣ်တၢ်တခါလၢအကမူဝဲလီၤစိၤဃုာ်ဒီးခရံာ်န့ၣ်လီၤ. အဃိသတးန့ၣ် တနံၤညါအံၤန့ၣ် တၢ်လၢအကမူဝဲဒၣ်လီၤစိၤလၢမ့ၢ်ဒၣ်နီၢ်သးတခါအံၤန့ၣ် မ့ၢ်ဝဲဒၣ်တၢ်လၢခရံာ်အတၢ်ဟ့ၣ်န့ၢ်သါပှၤပဝဲသ့ၣ်တဖၣ်လၢမ့ၢ်ဒၣ်တၢ်သံသ့ဆူတၢ်မူလီၤထူလီၤယိာ်န့ၣ်လီၤ. ကတီၤက့ၤနနီၢ်ညါ လၢအမ့ၢ်ဒၣ် spirit လၢအမ့ၢ်ဒၣ်တၢ်မူအထူအယိာ်အံၤန့ၣ်တက့ၢ်. အဂ့ၢ်ဒ်လဲၣ်, တနံၤညါအံၤ လံာ်စီဆှံတဲဒၣ်လဲာ်, ယ့ၣ်ၡူးအတၢ်အိၣ်မူ, ယ့ၣ်ၡူးအတၢ်မ့ၢ်တၢ်န့ၣ် ကဘၣ်အိၣ်ဖျါက့ၤဝဲဒၣ်လၢတနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ်ကိးဂၤဒဲး အနီၢ်ညါအပူၤန့ၣ်လီၤ. အမ့ၢ်တၢ်တခါလၢလံာ်စီဆှံတဲဒၣ်ဒ်လဲၣ်, ဒ်သိးယ့ၣ်ၡူးအတၢ်မူကအိၣ်ဖျါထီၣ်လၢပဖံးပညၣ်လၢအသံသ့အံၤအပူၤလီၤ. အသံသ့လၢအမ့ၢ်ဒၣ် body အံၤအပူၤန့ၣ် အိၣ်ဒီး spirit လၢအမ့ၢ်ဒၣ်တၢ်မနုၤလဲၣ်, ကစၢ်ခရံာ်အတၢ်မ့ၢ်တၢ်ကအိၣ်ဖျါထီၣ်န့ၣ်လီၤ. အဃိန့ၣ် တနံၤအံၤ ပတသ့ပာ်သူၣ်ပာ်သးတၢ်ဂ့ၢ်တခါအံၤဘၣ်. ဘၣ်ဆၣ်တနံၤညါအံၤန့ၣ် ပဝဲဘၣ်ပာ်သူၣ်ပာ်သးန့ၣ်လီၤ. အိၣ်ဘီတၢ်ဒိတခါန့ၣ် စီၤပၤအိၣ်ဒီးအမါလွံၢ်ဂၤ တၢတဂၤဒုန့ၣ် အဝဲဒၣ်တသ့ပာ်လုၢ်ပာ်ပှ့ၤဝဲဒၣ်. ဘၣ်ဆၣ်ပကထံၣ်ဘၣ်ဒီး အိၣ်ဒီးအမါလၢအမ့ၢ်ဒၣ်တၢ်မနုၤလဲၣ်, နီၢ်ခိအံၤန့ၣ် သ့အဲၣ်ဝဲလီၤ. မ့ၢ်လဲၤဖဲလဲၣ်ဖဲလဲၣ်ကိး, မ့ၢ်လဲၤဖဲလဲၣ်ဖဲလဲၣ် အဝဲဒၣ်ကတီၤဝဲ, အိၣ်စ့ၢ်ကီးဒီးတၢ်မနုၤလဲၣ်, ဖဲမ့ၢ်ဘၣ်လဲၤသဂၢၢ်ဒီး ပှဲၤအူလီၤန့ၣ် လဲၤကိးဝဲဒၣ်အမါတဂၤစ့ၢ်ကီးလၢအမ့ၢ်ဒၣ်တၢ်မနုၤလဲၣ်, တၢ်ထူးတၢ်တီၤ, လၢခံမ့ၢ်ဘၣ်လဲၤလၢပှၤကူၣ်ဘၣ်ကူၣ်သ့အကျါန့ၣ် အဝဲဒၣ်လဲၤကိးဒၣ်အမါတဂၤလၢအမ့ၢ်ဒၣ်တၢ်ကူၣ်ဘၣ်ကူၣ်သ့န့ၣ်လီၤ. အဃိသတးန့ၣ် တုၤစီၤပၤတဂၤအံၤ တနံၤန့ၣ်အဝဲဒၣ်ကသံလီၤန့ၣ် ကိးဝဲဒၣ်အမါ အဆိကတၢၢ်လၢ ထီဘိတဘိယူၢ်ဃီ မၤဃံမၤလၤဝဲဒၣ်လၢအမ့ၢ်ဒၣ် body န့ၣ်, တဲယကသံလီၤ နပိာ်ယခံသ့ဧါ. တၢ်လၢ body န့ၣ် တဘၣ်ဃးဒီး spirit ဘၣ်, ယပိာ်နခံတသ့ဘၣ်. ခံဂၤတဂၤ လၢအမ့ၢ်အဝဲသ့ပာ်ကဖၢလၢသး လၢအမ့ၢ်တၢ်ပျဲအတၢ်ထူးတၢ်တီၤအဃိန့ၣ်လီၤ. ကိးဝဲဒၣ်အမါတဂၤအံၤစ့ၢ်ကီး, ယကသံလီၤ ပိာ်ယခံ, ပိာ်တသ့ဘၣ်, ယကမၤစၢၤနၤနမ့ၢ်သံန့ၣ် တၢ်လၢအလဲၣ်ယကမၤနၤခဲလၢာ်လီၤ. မ့မ့ၢ်ပိာ်ခံန့ၣ်ပိာ်တသ့ဘၣ်. သၢဂၤတဂၤ တၢ်ကူၣ်ဘၣ်ကူၣ်သ့ တဲဝဲဒၣ် ယကသံလီၤ ပိာ်ယခံမး ယအဲၣ်နၤဒိၣ်မးလီၤ. ပိာ်နခံတသ့ဘၣ်. လၢခံကတၢၢ်အမါ လၢဆိကမိၣ်ဝဲဒၣ်တမ့ၢ်ဘၣ်, အတဂၤဒ်တသ့ကနၣ်ဃုာ်အီၤလၢၤဘၣ်. ယတသ့ကနၣ်အီၤတဂၤအံၤန့ၣ် အဝဲဒၣ်တဲဒၣ် မါဧၢ ယကသံလီၤ နကပိာ်ယခံ, ဘၣ်ပိာ်န့ၣ် မ့ၢ်ဝဲဒၣ်တၢ်မနုၤလဲၣ်, နီၢ်သး. အဃိတနံၤအံၤဘၣ်ပာ်သူၣ်ပာ်သးက့ၤ ကတီၤက့ၤပနီၢ်သး လၢအဂံၢ်စၢ်ဘါစၢ်တဖျၢၣ်အံၤလၢအိၣ်ဝဲဒၣ်လၢနီၢ်ခိအပူၤ အိၣ်ဝဲဒၣ်လၢနီၢ်ခိအပူၤ လၢအမ့ၢ်ဒၣ်တၢ်မူလၢကမူဃုာ်ဒီးကစၢ်ခရံာ် လီၤစိၤလီၤထီန့ၣ် ပကပာ်သူၣ်ပာ်သးလၢနီၢ်သးအတၢ်ဂ့ၢ်တၢ်ကျိၤ လၢတနံၤဘၣ်တနံၤပတၢ်အိၣ်မူပူၤစ့ၢ်ကီးန့ၣ်တက့ၢ်. Doctor Livingstone မ့ၢ်ပှၤတဂၤလၢ ညိကွံာ်တၢ်ခဲလၢာ်လၢကစၢ်ယွၤအဂီၢ်န့ၣ်လီၤ. အဃိသတးအဝဲလဲၤဟ့ၣ်လီၤသးလၢကီၢ်အၤဖရံကၤ တုၤဒၣ်လဲာ်လၢ ဘၣ်တၢ်ညၣ်အဂိၢ် အနီၢ်ခိနကွၢ်တဂ့ၤနီတစဲးလၢၤဘၣ်. ဒ်န့ၣ်အသိးအဝဲဒၣ်ဘၣ်ကီဘၣ်ခဲ အနီၢ်န့ၣ် နီၢ်ပၤမုၣ်ကီၤဃာ်လၢကလဲၤမၤစၢၤတၢ်လၢအနီၢ်ပူၤလီၤ. ဘၣ်ဆၣ်ပကထံၣ်ဘၣ်ဝဲဒၣ် အဝဲဒၣ်လၢကစၢ်ယွၤအဂီၢ်ညိကွံာ်တၢ်ခဲလၢာ် မုၢ်တနံၤလၢအသံန့ၣ် ပှၤမၤလၤကပီၤက့ၤအီၤတုၤဒၣ်လဲာ်လၢအဝဲဒၣ်အတၢ်အိၣ်မူမးတကးဘၣ် အသး ဒီးအသးလၢအိၣ်ဝဲဒၣ်လၢအပူၤန့ၣ် ပှၤမၢဒီးပှၤခူၣ်လီၤတ့ၢ်လၢကီၢ်အၤဖရံကၤ လၢအမ့ၢ်ဒၣ် ပှၤအၤဖရံကၤဖိသ့ၣ်တဖၣ်အံၤ မ်အသးကလီၤဂာ်မဆါဒီး သရၣ် Livingstone လၢညိကွံာ်တၢ်ခဲလၢာ်လၢအနီၢ်ခိအဂီၢ်ဒီး ဟ့ၣ်လီၤအသးလၢာ်လၢာ်ဆ့ဆ့ လၢကစၢ်ယွၤအဂီၢ်န့ၣ်တက့ၢ်. သရၣ်ယူဒၤသၣ်လၢမုၢ်ကပကဆံးအီၤလၢအစး မ့ၢ်ပှၤတဂၤလၢညိကွံာ်တၢ်ခဲလၢာ်လၢကစၢ်ယွၤအဂီၢ်, ဒီးအဝဲဒၣ်ဟဲဒီးဆီလီၤဝဲဒၣ် တၢ်သးခုကစီၣ်လၢကီၢ်ပယီၤပူၤန့ၣ်လီၤ. တမ့ၢ်လၢမၤန့ၢ်တၢ်လၢနီၢ်ခိနီတခါဘၣ်, ဘၣ်ဆၣ်သ့ၣ်ညါဝဲဒၣ် အဝဲသ့ၣ်ကွၢ်ဝဲဒၣ်တၢ်လၤတၢ်ကပီၤ လၢကစၢ်ယွၤကဟ့ၣ်အီၤန့ၣ်လီၤ. အဃိသတးန့ၣ် တၢ်လၢတၢ်မၤဂ့ၤထီၣ်, တၢ်လၢတၢ်မၤဂ့ၤထီၣ်န့ၣ် တနံၤအံၤယအဲၣ်ဒိးတဲ အဒိၣ်အါလၢတၢ်ဂ့ၢ်တခါအံၤ, ပနီၢ်ခိဒ်ပသ့ၣ်ညါလံ, ပနီၢ်သးလၢပသ့ၣ်ညါလံ, ဘၣ်ဆၣ်တနံၤအံၤတၢ်လၢတၢ်မၤဂ့ၤထီၣ်န့ၣ်မ့ၢ်တၢ်မနုၤလဲၣ်. တၢ်မၤဂ့ၤထီၣ်န့ၣ် ပကထံၣ်ဘၣ်ဖဲ 2 ကရံၣ်သူး အဆၢဒိၣ် 4 အဆၢဖိ 15 တၢ်လၢတၢ်မၤဂ့ၤထီၣ်ပှၤစံးတၢ်န့ၣ်မ့ၢ်တၢ်မနုၤလဲၣ်န့ၣ် တဲဝဲဒၣ်ဒ်အံၤ, အဂ့ၢ်ဒ်အံၤ, တၢ်ခဲလၢာ်မ့ၢ်လၢသုဂီၢ် ဒ်သိးတၢ်အဘျုးအဖှိၣ်လၢအအါထီၣ်လၢပှၤအါဂၤအဃိ ကဒုးအါထီၣ်တၢ်စံးထီၣ်ပတြၢၤအဘျုးအဖှိၣ်လၢယွၤအလၤကပီၤအဂီၢ်လီၤ. တၢ်လၢတၢ်မၤဂ့ၤထီၣ်ပှၤန့ၣ် တနံၤအံၤမ့ၢ်ဒ်သိးပဝဲသ့ၣ်တဖၣ် ပကမူက့ၤလၢပှၤကွၢ်ပတၢ်အိၣ်မူဒီးပှၤကထံၣ်က့ၤကစၢ်ယွၤ အလၤကပီၤကအိၣ်ဖျါထီၣ်အဂီၢ်န့ၣ် မ့ၢ်တၢ်မၤဂ့ၤထီၣ်က့ၤပဝဲသ့ၣ်တဖၣ် တနံၤဘၣ်တနံၤ လၢပဝဲသ့ၣ်တဖၣ်ပကြၢးမ့ၢ်က့ၤတၢ်န့ၣ်လီၤ. အဃိသတးန့ၣ် တၢ်တခါလၢတမ့ၢ်တထီၣ်ဘးအံၤန့ၣ် တနံၤအံၤကစၢ်ယွၤမၤဂ့ၤထီၣ်က့ၤပှၤလၢတၢ်မနုၤလဲၣ်, ပကထီၣ်ဘးက့ၤလၢတၢ်မနုၤလဲၣ်, တၢ်စံးထီၣ်ပတြၢၤက့ၤကစၢ်ယွၤန့ၣ်လီၤ. 13 န့ၣ်တဲဝဲဒၣ်ဒ်လဲၣ်, 13 န့ၣ် မုၢ်ကတၢ်ဘျုးဖှိၣ်လၢအဘၣ်ပှၤန့ၣ် ပစံးထီၣ်ပတြၢၤကစၢ်ယွၤ, 13 န့ၣ် ဘၣ်ဃးဒီးတၢ်နာ်, တဲဒၣ်ဒ်လဲၣ်, တၢ်နာ်အသးတမံၤဃီဒ်တၢ်ကွဲးအသးအသိးန့ၣ် ယနာ်တၢ်တသးဒီး ယကတိၤတၢ်လီၤ. အဝဲဒၣ်တၢ်စံးတၢ်ကတိၤကဖျါက့ၤ ပှၤလၢအဂ့ၤထီၣ်တဂၤအတၢ်အိၣ်မူန့ၣ် တၢတခါပသ့ၣ်ညါသ့လၢ မ့ၢ်ပှၤတဂၤလၢတၢ်ဘျုးတၢ်ဖှိၣ်လၢအဘၣ်အီၤန့ၣ် အဝဲဒၣ် မ့ၢ်ပှၤတဂၤလၢစံးထီၣ်ပတြၢၤကစၢ်ယွၤဒီး တၢ်ဘျုးတၢ်ဖှိၣ်လၢအဘၣ်အီၤန့ၣ် မ့ၢ်ပှၤတဂၤလၢဟ့ၣ်ခီဝဲဒၣ်တၢ်ဘျုးတၢ်ဖှိၣ်တကးဒံးဘၣ် နသ့ၣ်ညါအီၤသ့လၢအဝဲဒၣ်တၢ်မနုၤလဲၣ် အတၢ်စံးတၢ်ကတိၤ ဒီးအတၢ်ဟူးတၢ်ဂဲၤသ့ၣ်တဖၣ်အံၤစ့ၢ်ကီး မ့ၢ်ပှၤတဂၤလၢအဂ့ၤထီၣ်န့ၣ် အိၣ်ဖျါဝဲဒၣ်ဒ်လံာ်စီဆှံတဲဝဲဒၣ်အသိးန့ၣ်လီၤ. သၢခါတခါန့ၣ် ပကထံၣ်ဘၣ်ဖဲ 17 န့ၣ် ဘၣ်ဃးဒီးတၢ်မနုၤလဲၣ်, တၢ်မုၢ်လၢ်, ပှၤတဂၤအံၤအတၢ်မုၢ်လၢ်တသံလၢၤဘၣ်, ခီဖျိလၢအဝဲဒၣ်ဂ့ၤထီၣ်လံလၢဘၣ်တၢ်မၤဂ့ၤထီၣ်အဃိန့ၣ် 17 န့ၣ်တဲဝဲဒၣ်ဒ်လဲၣ်, အဂ့ၢ်ဒ်အံၤ, တၢ်နးတၢ်ဖှီၣ်ဘၣ်ပှၤဘီၣ်သလီၢ်လၢအအိၣ်တစိၢ်ဖိအံၤ, မၤန့ၢ်ပှၤလၢတၢ်လၢတၢ်ကပီၤ, မၤန့ၢ်ပှၤလၢတၢ်လၤကပီၤအထူအယိာ်အါန့ၢ်ဃၢန့ၢ်ဒိၣ်ဒိၣ်ကလဲာ်တက့ၢ်လီၤ. တနံၤအံၤတၢ်တစိၢ်ဖိလၢအဝဲဒၣ်ကမၤမုာ်ဝဲအသးန့ၣ် ညိကွံာ်ခဲလၢာ် အဂ့ၢ်ဒ်အံၤကွၢ်ဒၣ် တၢ်မုၢ်လၢ်လၢကစၢ်ယွၤကတဲာ်ကတီၤန့ၢ်အီၤလၢအမ့ၢ်ဒၣ် တၢ်မုၢ်လၢ်အမူလၢယွၤအဂီၢ်လၢအဝဲဒၣ်ထံၣ်စိဝဲဒၣ်န့ၣ်လီၤ. အဃိသတးန့ၣ် တုၤပစံးတၢ်မၤဂ့ၤထီၣ်ပှၤန့ၣ် ပှၤကွၢ်ပှၤဖျါတၢ်ဂ့ၢ်သၢခါ, တၢတခါန့ၣ် တၢ်ဘျုးတၢ်ဖှိၣ်လၢအဘၣ်အီၤန့ၣ် အဝဲဒၣ်စံးဘျုးက့ၤကစၢ်ယွၤ ဒီးမၤစၢၤပှၤလၢအလိၣ်ဘၣ် လၢအတၢ်ဟူးတၢ်ဂဲၤလၢအမ့ၢ်ဒၣ် တၢ်စူၢ်တၢ်နာ်န့ၣ် အိၣ်ဖျါဝဲဒၣ်န့ၣ်လီၤ. လၢအမ့ၢ်ဝဲဒၣ် တၢ်မုၢ်လၢ်လၢအဝဲဒၣ် မုၢ်လၢ်တၢ်လၢကစၢ်ယွၤန့ၣ် တၢ်မၤဟးဂီၤဒ်လဲၣ်ဘၣ်ဆၣ် ခီဖျိလၢဘၣ်တၢ်မၤဂ့ၤထီၣ်ဝံၤလံအဃိဝဲဒၣ် အတၢ်မုၢ်လၢ်တဟါမၢ်ဘၣ်. အဃိတနံၤအံၤပဝဲသ့ၣ်တဖၣ် တၢ်မၤဂ့ၤထီၣ်ပသးန့ၣ် တနံၤအံၤမ့ၢ်ပပာ်လီၤပသး ပှၤထံၣ်ပှၤတမံၤမံၤ လၢပဝဲသ့ၣ်တဖၣ် ဘၣ်ဃးဒီးတၢ်ဂ့ၢ်သ့ၣ်တဖၣ်အံၤ ပဂ့ၤထီၣ်လၢကစၢ်ယွၤတိာ်ပာ်ဝဲဒၣ်အသိးလံဧါ, လၢတၢ်ဘျုးတၢ်ဖှိၣ်ဖီခိၣ်မ့ၢ်ဂ့ၤ, လၢတၢ်စူၢ်တၢ်နာ်အဖီခိၣ်မ့ၢ်ဂ့ၤ, လၢတၢ်မုၢ်လၢ်တၢ်လၢကစၢ်ယွၤအဖီခိၣ်မ့ၢ်ဂ့ၤ, မ့ၢ်တၢ်မၤဂ့ၤထီၣ်ပှၤလံဧါ, ပဆိကမိၣ် ဒီးပသံကွၢ်လီၤပသးသ့န့ၣ်လီၤ. တဲဝဲဒၣ်ဒ်လဲၣ်, တနံၤဘၣ်တနံၤ, တၢ်ကတိၤလၢ present ထီဘိန့ၣ်မ့ၢ်ဒၣ် တနံၤဘၣ်တနံၤန့ၣ်လီၤ. အခီပညီတနံၤဘၣ်တနံၤလၢလံာ်စီဆှံဒုးနၢ်ပၢၢ်ပဝဲသ့ၣ်တဖၣ်န့ၣ် ပမ့ၢ်ကွၢ် 1 ကရံၣ်သူး အဆၢဒိၣ် 4 အဆၢဖိ 16 တဲလဲၣ်, စီၤပီလူးတဲဒၣ် ကွၢ်လိယၤ ကွၢ်လိယၤ, စီၤပီလူးအကွၢ်လိမနုၤလဲၣ်, ကွၢ်လိဝဲဒၣ်ကစၢ်ခရံာ်န့ၣ်လီၤ. အဃိသတးန့ၣ် ပမ့ၢ်ကွၢ်ဒၣ်ဖဲလံာ်မးသဲ, ပမ့ၢ်ကွၢ်ဒၣ်ဘၣ်ဃးဒီးလူၤကၣ်အဆၢဒိၣ် 11 အဆၢဖိ 3 စ့ၢ်ကီး ကစၢ်ခရံာ်ဘါထုကဖၣ်တဲ, ကိးလၢတနံၤဂီၢ်တနံၤဂီၢ်, တၢ်လၢအဲၣ်ဒိးတဲဝဲဒၣ်တၢ်မနုၤလဲၣ်, တနံၤဂီၢ်တနံၤဂီၢ်န့ၣ်မ့ၢ်ဒၣ် တၢ်လၢတနံၤဒီးတနံၤန့ၣ် မ့ၢ်တၢ်လၢအတကတၢၢ်နီတဘျီဘၣ်န့ၣ်လီၤ. ကဟဲဝဲဒၣ်တနံၤဒီးတနံၤ, တနံၤဒီးတနံၤန့ၣ် ကဟဲဝဲဒၣ်ထီဘိန့ၣ်လီၤ. အဃိန့ၣ် ပဝဲသ့ၣ်တဖၣ်လၢအပိာ်ဝဲဒၣ်ကစၢ်အခီၣ်လီၢ်သ့ၣ်တဖၣ်န့ၣ် သ့ၣ်ညါဝဲဒၣ်တနံၤဒီးတနံၤန့ၣ် တၢ်လၢအတကတၢၢ်ဝဲသ့ၣ်တဖၣ်အံၤန့ၣ် ပကဘၣ်လဲၤခီဖျိအီၤကွ့ၢ်ကွ့ၢ်, ပကဘၣ်လဲၤအီၤဆူညါန့ၣ်လီၤ. အဂ့ၢ်ဒ်လဲၣ် တနံၤညါအံၤန့ၣ် မ့ၢ်တၢ်တခါလၢပဝဲသ့ၣ်တဖၣ် ခရံာ်ဒုးနဲၣ်တ့ၢ်ပှၤခီၣ်ကါ လၢအဝဲဒၣ်လဲၤတၢ်တနံၤဘၣ်တနံၤအဃိသတးန့ၣ် တၢ်လဲၤလၢပလဲၤအီၤတနံၤဘၣ်တနံၤန့ၣ် တမ့ၢ်ကယံာ်ထီၣ်ယံာ်ထီၣ်လၢၤဘၣ်. မ့ၢ်တခီကဘူၣ်ထီၣ်ဘူၣ်ထီၣ်လၢတၢ်မနုၤလဲၣ်, ကစၢ်ယွၤလၢကဟဲက့ၤ ဒီးဟ့ၣ်တၢ်လၤတၢ်ကပီၤလၢပှၤလၢအမုၢ်လၢ်တၢ်လၢအီၤ, ပှၤလၢအကွၢ်လၢ်အီၤ, ဒီးပှၤလၢအအိၣ်လၢကစၢ်ယွၤအပူၤသ့ၣ်တဖၣ်အံၤန့ၣ် တနံၤညါအံၤန့ၣ် တၢ်မၤဂ့ၤထီၣ်ပှၤတနံၤတနံၤခီပညီန့ၣ်တဲ ဘူၣ်ထီၣ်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 ဒီးကစၢ် လၢကဟဲက့ၤဒီးဟ့ၣ်ပှၤတၢ်လၤတၢ်ကပီၤလီၤ. အဃိသတးန့ၣ် စီၤပီလူးတဲဒၣ် ပသးတဟးဂီၤဘၣ်. ဘၣ်မနုၤအဃိပသးတဟးဂီၤလဲၣ်. ပမုၢ်လၢ်တၢ်လၢကစၢ်လၢကဟ့ၣ်တၢ်လၤကပီၤဒိၣ်န့ၢ်အံၤန့ၣ်လီၤ. နီၢ်ခိကဘၣ်ဟးဂီၤကွံာ်ဝဲဒၣ် လၢကဘၣ်ဆံးလီၤစှၤလီၤ. နီၢ်သးကဘၣ်ဆူၣ်ထီၣ်, ဒီးတၢ်မၤဂ့ၤထီၣ်ပှၤန့ၣ် ကဘၣ်ဖျါထီၣ်တကးဒံးဘၣ် ပတၢ်လဲၤတၢ်တနံၤဒီးတနံၤန့ၣ် ကဘၣ်ဘူၣ်ထီၣ်ဘူၣ်ထီၣ်ဘူၣ်ထီၣ် အဂ့ၢ်ဒ်လဲၣ်. ခီဖျိလၢပဝဲသ့ၣ်တဖၣ်ပလဲၤတၢ်အဃိသတးန့ၣ် တနံၤညါအံၤကစၢ်ယွၤလၢ အဝဲဒၣ်ပမုၢ်လၢ်အီၤတဂၤန့ၣ် တယံၤထီၣ်ဒီးဝဲပှၤဘၣ်. မ့ၢ်တခီ ဘူၣ်ထီၣ်ဘူၣ်ထီၣ်ဒီးပဝဲသ့ၣ်တဖၣ်န့ၣ် တနံၤညါအံၤလံာ်စီဆှံတဆၢအံၤ မ့ၢ်ဝဲဒၣ်သးတၢ်ဂံၢ်တၢ်ဘါ လၢပဝဲသ့ၣ်တဖၣ်ပကလဲၤတၢ်အဂီၢ်လီၤ. အဃိသတးန့ၣ် 2 ကရံၣ်သူး 4 ဆၢဖိ 16 တဲ ပတလီၤဘှံးဘၣ်. ပနီၢ်လၢအခိအံၤမ့ၢ်ဟးဂီၤဘၣ်ဆၣ်ဒီး ပနီၢ်လၢညါန့ၣ် ဘၣ်တၢ်မၤဂ့ၤထီၣ်အီၤ တနံၤဘၣ်တနံၤလီၤ. တနံၤညါအံၤသ့ၣ်ညါ နဘူၣ်ထီၣ်ဒီးကစၢ်ယွၤ တနံၤကဒီးလံ. လၢတၢ်မနုၤလဲၣ်, နမုၢ်လၢ်တၢ်လၢအီၤ လၢအဝဲဒၣ်ကဒိးတၢ်လၤတၢ်ကပီၤလၢနတၢ်သးတီဒီးအီၤန့ၣ်, မ်ပကမ့ၢ်ပှၤသ့ၣ်တဖၣ်လၢ ပာ်သူၣ်ပာ်သးလၢနီၢ်ညါ လၢမ့ၢ်ဒၣ်နီၢ်သးအံၤ လၢတၢ်လဲၤတၢ်ဒီးကစၢ်ယွၤ လၢတၢ်ကွၢ်ဆၢၣ်မဲာ်ကီခဲအါမံၤအဖီခိၣ်, နမ့မ့ၢ်သပၢၤဒ်စီၤပီလူးဒိလီၤပှၤဘၣ်ဆၣ်, တၢ်လၢနစိာ်လၢနပူၤမ့ၢ်ဒၣ်တၢ်မူအကလုၢ်အဃိသတးန့ၣ်, တနံၤညါအံၤ ပဝဲသ့ၣ်တဖၣ် ပလၢထီၣ်ပှဲၤထီၣ်လၢတၢ်လဲၤတၢ်ဒီးကစၢ်လၢတနံၤ ပဘူၣ်ထီၣ်ဒီးကစၢ်ယွၤ လၢအဝဲဒၣ်တၢ်ဟဲက့ၤန့ၣ် မ့ၢ်တနံၤညါအံၤ တၢ်လၢပဝဲသ့ၣ်တဖၣ်ပကပာ်သူၣ်ပာ်သး ဒီးဆိကမိၣ်ဒီးလဲၤသကိးန့ၣ်လီၤ. န့ၣ်မ့ၢ်ဒၣ်ကစၢ်ကလုၢ်ကထါန့ၣ်လီၤ. မုၢ်ကပသးကသးဝံၣ်တၢ် မုၢ်ကပသးကသးဝံၣ်တၢ်န့ၣ် အမိၢ်ဟဲတုၤစဲးခံအဃိသတး ပကသးဝံၣ်က့ၤအီၤခဲအံၤ, လၢမ့ၢ်ဒၣ် 290, 296.